สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိမုၢ်ဖါတံၢ်ဖံဖု ဒီးမုၢ်တကိးကိးဂၤဒဲးနီၤ အစိလၢစဲးမူဖးဖုဝဲထံသိကိးဂၤဒဲး สวัสดีพ่อแม่พี่น้องทุกคนนะครับ တနံၤညါထံၣ်ဘၣ်တကိးနီၢ်ကၠီပိၢ်นะครับ တနံၤညါဒ်ကၠီပိၢ်ဟဲဟးလိာ်ကွဲနီၢ်မုၢ်ဟံၣ်နီၤ နီၢ်မုၢ် အဝဲ နီၢ်ဒိၣ်နီၤ ပုၢ်ဖိ နီၢ်ဒိၣ်နီၤ နီၢ်ဒိၣ်ခီၣ်ဆါနီၤ ခီၣ်ဆါအလဲၤဟးလၢထံဝဲတကဲဒီးဘၣ် ပုၢ်ဖိနီၤ ကၠီပိၢ်လၢခီၣ်ဆါယလီၤ ပုၢ်ဖိနီၤ ကွၢ်ဒၣ် ကၠီပိၢ်ဖုဒီးတယီလၢ အညီတပျံၤဘၣ် ပုၢ်ဖိ ခံပာ်ညါ ပုၢ်ဖိနီၤ ဆါလၢာ်လံ ပုၢ်ဖိ ခဲဒ်ကၠီပိၢ်ဟဲဟးလိာ်ကွဲနီၤ ကၠီပိၢ်ဟဲပှ့ၤအီၤညၣ်တဘ့ၣ်ခံဘ့ၣ်ယံၤ ပုၢ်ဖိ ပှ့ၤအီၤညၣ်ဖးဒိၣ်လီၤ ပုၢ်ဖိ ညၣ်ဖးဒိၣ်အီၣ်ဝံၣ်မးနီၤ ကၠီပိၢ်အီၣ်ဖးဝံၣ်ဂၤ ညၣ်ဖးဒိၣ် အဝဲ ကၠီပိၢ်ကဖီ နီၢ်မုၣ်ကဖီ တဲတဘၣ်ပှၤနီၤ ပုၢ်ဖိနီၤ အိၣ်ခိးကွၢ်ဘၣ်တကိးနီၤ ခဲဒ်ကၠီပိၢ်ဟဲလီၤတုၤလၢနီၢ်မုၢ်ဟံၣ်လံနီၤ Let's go. နီၢ်ဒိၣ်အိၣ်ဟံၣ်တဲတဘၣ်ပှၤနီၤ Let's go. ပုၢ်ဖိလၢ ဝါ တၢ်တခါအံၤ အဝဲကဲ ဘ့ဘ့ၣ်နီၤ ပုၢ်ဖိနီၤ ဘ့ဘ့ၣ်ပုၢ်သဒါနီၤ သဒါလၢပုၢ်ဖိ ပုၢ်သဒါ အမံၤဒ်လဲၣ် နီၤ ပုၢ်ဖိနီၤ တၢ်ကစၢ်ကွၢ်နီၤ ကၠီပိၢ်ကွၢ်တဘ့ၣ်ဘၣ်နီၤ ပုၢ်ဖိ အမံၤဒ် လၢနီၢ်မုၣ်ခီၣ်ဆါလၢပုၢ်ဖိ လၢခီၣ်ဆါ ခီၣ်ဆါကိညါကဲယၤ ဟါ ကိညါကဲလံဧါ ကိညါကဲလၢဆါဒိၣ်ဒီးတၢ်န့ၣ် လၢဆါဒိၣ်နီၤ မုၢ်အံၤတနီၣ်ဘၣ်တ့လီၤတၢ်နီၣ်န့ၣ် နယီဘၣ်မနုၤလဲၣ် တၢ်ဆူၣ်မဲဖးဒိၣ်လီၤန့ၣ် ဖးဒိၣ်န့ၣ် တုၤတုၤယၤဘၣ်ဆူၣ်တုၤညါတုၤ ဆဝဲတုၤလၢတၢ်လီၤ မ့ၢ်တုၤလီၤယတၢ်နီၣ်မုၢ်ဟါနၤဘျါလံ တတုၤလီၤယတၢ် မ့ၢ်တနံၤဖီညၣ်ဖးဒိၣ်ဘၣ်လံနီၤ မ့ၢ်ထံခိၣ်မ့ၢ်ဧါ လၢပုၢ်ဖိလၢ ပှၤဖိဒိၣ်မုၣ်ခံဂၤဒံး ကနၤဒီးပုၢ်ဖိ ယချိၣ်ဝဲနမၤဒ်လဲၣ် ပုၢ်ဖိ ချိၣ် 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 ချိၣ်ဖးဒိၣ်မ့ၢ်ဧါ နမၤအီၣ်ဒ်လဲၣ် ချီနီၤ အစ့ၣ်မနုၤစ့ၣ်မနုၤ ဖးန့ၣ်ဒီး နချီမံလံဧါ ချီမံလံနီၤ လၢပုၢ်ဖိ လၢဖိဒိၣ်မုၣ်လၢကၤနီၢ်သဒါနီၤ ပုၢ်ဖိနီၤ နီၢ်သဒါတဂၤ ခံဂၤန့ၣ် အဝဲကဲဒီးမုၢ်တကိးလီၤ ပုၢ်ဖိနီၤ တနံၤညါဒ် ကၠီဖိကဖီညၣ်ဝံၣ်ဝံၣ်ဒီးပုၢ်ဖိနီၤ ကၠီဖိကဖီညၣ်ကဒါနီၤ ညၣ်ဖးဒိၣ်နီၤ လၢပယီၤဒုးညၣ်ကဒါ လၢယိၤဟီဒီး ပၢ်စၢ်ဝါနီၤ ပုၢ်ဖိ ပုၢ်ဖိ ကဖီတခါဒီး အဝဲ နီၢ်မုၣ်နီၤ နီၢ်မုၣ်ကဖးကဖီ ချိၣ်တခါနီၤ ပုၢ်ဖိနီၤ ချိၣ်ဖးဒိၣ်က နီၢ်မုၣ်ကဖးကဖီ ချိၣ်ဒုးမံဒံး ပုၢ်ဖိ ကၠီဖိစၢ်ကွၢ်တဖျၢၣ်နီၤ လၢကၠီဖိဖိဒိၣ်မုၣ် တ့အီၣ်နမ့ၢ်စ့ၢ်မခါမၤလၢကၢ်ဒံး တဲတဘၣ်ဘၣ် ပုၢ်ဖိ မုၢ်ကသၣ်သ့ၣ်လၢလဲဒီး စၢ်ကွၢ်တဖျၢၣ် ပုၢ်ဖိ ဖုဆါလၢ ပုၢ်ဖိ မ့ၢ်အံသၣ်ဆၢ ကွၢ်ဆၢဒိၣ်လၢ ပုၢ်ဖိနီၤ တၢ်ဆံၣ်တပၣ်ဒီး တၢ်ဆံၣ်ပၣ်ယၤ ပၣ်နီၤ ပၣ်ကဲမံ အကဲ အထံတအါဘၣ် ใส่นักเยอะเกินไป ใส่ထံအါတလၢနီၤ တဆံၣ်ဘၣ်နီၤ စၢ်ကွၢ်တဖျၢၣ်လီၤ ပုၢ်ဖိ ဝံၤဒီးမၤဒီး အဝဲဆၢကဲနီၤ ပုၢ်ဖိနီၤ ပၣ် ကဲ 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 ใส่นักเยอะเกินไป ဖိဒိၣ်မုၣ်စုလီၤဝံၤနီၤ ပုၢ်ဖိနီၤ ခါဒုးကၠီဖိဒီလီၤညၣ်လီၤ ပုၢ်ဖိ ကဖီတခါ ကဖီသူနီၤ ပုၢ်ဖိနီၤ အိၣ်လၢတၢ်မး တၢ်ကအံၤဒ်ချံ ဖိဒိၣ်ဒါ အိၣ်လၢတၢ် ကဖီဝဲကဖီသူ ပုၢ်ဖိ နအီၣ်န့ၢ်ဂ့ၤကသံၣ်နီၤ ကသံၣ်လၢပူၤသၣ်ကိးန့ၣ် ပုၢ်ဖိ ဝံၤဝံၤယဲၢ် ဒိၣ်ဖံ ဝဲကွၢ်အီၣ်မ့ၢ်ဧါ ကွၢ် ဝံၤဝံၤလၢအဝဲ အမတဲဝံၤဘၣ်ဟိဒီး ညၣ်ကံဘ့ၣ်ယလဲၣ် ယလဲၤဖီလၢတမှံၤကျိၤဧါ စ့ထိမ့ၢ်ယလဲၣ် ယလဲၤဖီတမှံၤကျိၤဧါ ယဖုတမှံၤကျိၤဒ် ဟါ သ့ဝဲယလဲၤဖီလၢချံပဲဒီး မ့ၢ်ဝဲ ယဖီလၢသ့မး မုၢ်နီၢ်ဘၣ်ယဲ မုၢ်ပှၢ်ဘၣ်ယဲ မုၢ်ကမဲဒံးဘၣ်ယဲ ပုၢ်ဖိလီၤနံၤလီၤကွံာ်နီၤ ပုၢ်ဖိနီၤ ထံၣ်ဘၣ်တမုၢ်တကိးဒီး ဘၣ်တဲလီၤနံၤယဲနီၤ ပုၢ်ဖိနီၤ ပှၤကၠီဖိဒီလီၤညၣ်လီၤ ပုၢ်ဖိ လၢခွါ ကလဲၤသဝီပူၤန့ၣ် မ့ၢ်ဘၣ် နကလဲၤသဝီပူၤန့ၣ် အခဲအံၤ နတအိၣ်သဝီပူၤဒံး ပှၤပုၢ်ဖိ ပဒိၣ်မုၣ်အိၣ်ဃံဒီး တသံဃုာ်လီၤခီကလဲၣ် တသံဃုာ်ဆၢဝံၤလီၤခီတဘ့ၣ်ခံဘ့ၣ်နီၤ ပုၢ်ဖိနီၤ ဒီလီၤညၣ်လီၤ နီၢ်ဘျီလံ ထံနီၢ်ဘျီဒီး ခါဆ့မ့ၢ် မ့ၢ်နီၤ ယဘၣ်ဖီနီၤဖီမး ဟါ ယဘၣ်ဖီနီၤ ပှၤပုၢ်ဖိ ကၠီဖိဟဲလီၤတုၤလၢနီၢ်မုၣ်အီၣ်လုၢ်ထံဒံး ပုၢ်ဖိ နီၢ်မုၣ်ဒီးအီၣ်လုၢ်ထံဝဲခံသီလံနီၤ လီၤနံၤလီၤကွံာ်လီၤ ပှၤ မူခိၣ်စူၤခါဒီး ဘၣ်လူၤထံ တၢ်စူၤထံကိညၣ်စဲးဖိဖိ တမ့ၢ်ဘၣ်လၢဒၢထံဖးယံာ်မးဒီး ညၣ်တဘ့ၣ်ဆိၣ်ပ့ဒီးဖိဖိ နီၢ်ညၣ်တခါနဖီခံပစၢ်န့ၣ် အမူခိၣ်စူၤလံမး ဖးန့ၣ်ဒီးဖိဖိ မူခိၣ်စူၤလံမး အဝဲမး အဝဲကၠီမး ကၠီလဲၤဒံးဝဲန့ၣ် နကွၢ်ကျီနီၤ ဖိဖိ ကၠီဖိလူဖံ ဖီလၢဝါပၢ် အလဲၤဒ်ထံဝဲနီၤဖိနီၤ လဲၤဆှၢဝဲကျီ ကျီဟဲက့ၤအိၣ်လၢတကျိနံၤတအိၣ်ဃဲးဒီးဖိဖိ ပှၤဝဲဟးဒီနံၤဒီယီၤဒီး မၤတဘၣ်တမံၤ အခဲအံၤဒီး အဝဲလူဖံက့ၤဆှၢန့ၢ်ကျီ လဲၤဒီးပခိၣ်န့ၣ်ဖိဖိ လၢဝါကျါနီၤဖိနီၤ ဝဲ ပတမူသကိးပျဲ စံးဒၣ်ဘၣ် ယမ့ၢ်က့ၤခီဖံနၤ ဟါ กินเลย กินเลยได้ไง กินหนองบัวก็พอ เลยพี่ไปไม่ถึง นะหัว พ่อแม่จะป้อนเหรอ ပှၤဖိဖိ ကၠီပိၢ်ဟဲပှ့ၤညၣ်တကမၣ်တဲတဘၣ်ဘၣ်ဖိဖိ ကၠီပိၢ်နီၢ်မုၣ်အီၣ်တဘူၣ်ဒီး ပှၤစ့နီၤ ညၣ်ကဒါဝံကတၢၢ် ကၠီပိၢ်နီၢ်မုၣ်တအီၣ်ညၣ်ကဒါဘၣ်ဖိဖိ ဘၣ်ဒီးမံၤဘၣ်နီၤ တအီၣ်ညၣ်ကဒါချိၣ် အီၣ်န့ၣ်ချိၣ်မံၤနီၤဖိဖိ လဲၤဖိဖိလဲၣ် နီၢ်တဒါတိၢ်မံၤတိၢ်လဲၣ် ထဲလဲၤတပာ်လၢ ပှဲၤဖျၢၣ်န့ၣ် ပှဲၤဖျၢၣ်လဲၣ် ဘၣ်ဖးဒံးဧါ တိၢ်ဘၢဘၢ နီၢ်ကၠီဒီးပခိၣ်န့ၣ် အကလၢ အိၣ် တိၢ်ဘျဲးဧါ ဘျဲးဝဲ တိၢ်ယီယီ ဖိဖိ ကၠီဖိဒီလီၤညၣ်တဝံၤဒီးဖိဖိ ဟဲတိၢ်ဘၣ်စၢၤမုၢ်တိၢ်နီၤဖိ မုၢ်တၢ်ဆိနီၤ ဝဲ ကမုၢ်ဆ့ၣ်ဒီးလါပှဲၤနီၤဖိနီၤ လါပှဲၤဝါဝ့ၢ်နီၤဖိနီၤ လါပှဲၤဝါဝ့ၢ်ဒီး ကၠီပိၢ် အဝဲ ကၠီပိၢ် ကမုၢ်ဆ့ၣ်ဒီး ကၠီပိၢ်ကလဲၤဒ်သိးခါဖၠၣ်ဖိဖိ တနံၤညါဒီး ကၠီပိၢ်ဟးလိာ်ကွဲးလၢပှၢ်ကျါသ့ဘၣ်နီၤဖိနီၤ ပှၤမနုၤလဲၣ် ကၠီပိၢ်ခီဆါယံၤနီၤ မုၢ်ခီဆါယံၤနီၤ ဘၣ်ဒီးကၠီပိၢ် ကထီၣ်ကစၢၢ်မၤတပ့ၢ်ဒီးခီဆါဒိၣ်တလၢနီၤ မ့ၢ်တၢ်လဲၣ် ကၠီပိၢ် ပှ့ၤပာ်တၢ်အီၣ်တၢ်အီနီၤဖိနီၤ ကၠီပိၢ်ကလဲၤမၤဘူၣ်လၢဖၠၣ်နီၤဖိနီၤ တနံၤညါဒီး ဟဲအီၣ်ဝံၣ်မ့ၢ်ယဲနီၤဖိနီၤ မၤတဘၣ်ဘၣ်နီၤ ဟးဝံၣ် အမၤကၠီဖိဒီး ညၣ်ကဒါ ကၠီဖိအီၣ်ဝံၣ်မးဖိဖိ ကၠီဖိအီၣ်တဂၤဒီး အီၣ်တဂၤဒီးအီၣ်တဝံၣ်ဘၣ်နီၤဖိနီၤ အီၣ်တကိးအါဂၤဒီးအီၣ်ဝံၣ်စဲးနီၤ ကၠီဖိဆိကမိၣ်လၢဟဲပှ့ၤအီၣ်ဂၢၢ်နီၢ်မုၣ်လၢလဲၤလီၤဖံနီၤ ပှၤကၠီဖိနီၢ်မုၣ်တအီၣ်ညၣ်ကဒါန့ၣ် ကၠီဖိလၢသ့ၣ်ညါဘၣ်နီၤဖိနီၤ အဝဲသ့ၣ်ညါဒီးကၠီဖိပှ့ၤလၢညၣ်ခိၣ်ဟီ ညၣ်ခိၣ်လီၤဟီ ညၣ်ခိၣ်မ့ၢ်လီၤ တရီမုၢ်တိၢ်ပဒ့ဖိဖိ ကၠီဖိဒီလီၤညၣ်လီၤ နဖိဖိ ကၠီဖိဒီလီၤညၣ်ဝဲလံနီၤဖိနီၤ, ကၠီဖိကဖီကသူလီၤနီၤဖိဖိ, ဘၣ်တဘၣ်ဘၣ်ဖိဖိ, ဖီမ့ၤ ဖီကသူမ့ၢ်ဝံၤ ကၠီဖိအီၣ်ခီၣ်အီၣ်မ့ၢ်လဲၣ်, ကၠီဖိသရၣ်ဒ့, ပှၤ ကၠီဖိသရၣ်လဲၤဖးယံာ်ဒီးလၢမုၢ်ဂီၤလၢဟးက့ၤဒီးဖိဖိ, ဘၣ်လဲၤဒၣ်ဖးယံာ်မးဒီးဖိဖိ, ဘၣ်ထီၣ်ကစၢၢ်ဘံဘၣ်, 2 ชั่วโมง, 2 ชั่วโมงကျဲနီၤဖိနီၤ, 2 နၣ်ရံၣ်ကျဲ ညါလီၤပုၢ်ဖိ, OK, တနၤပုၢ်ဖိ. ဟဲအိၣ်ခိၣ်ဒီး ဟဲအိၣ်ခိၣ်န့ၣ်ဒီး, လၢကၠိဖိထံဒ့, လၢထံန့ၣ် ဘၣ်တၢ်ထံခါန့ၣ်လီၤ. ပုၢ်ဖိ ကၠိဖိခုနီတၢ်ဖးဒိၣ်မးတဘၣ်ဘၣ်ပုၢ်ဖိ. နီတၢ်ဖးဒိၣ်လၢမး, တနၤဒီး, ဒီးပုၢ်ဖိ ကၠိဖိဆူလီၤဖိဆံၣ်ဒီးလံနီၤ ပုၢ်ဖိနီၤ, ပှၤဝံၤလံ ကးဘၢလီၤ. ပုၢ်ဖိဝဲၢ်ဖိ, ပသုလါလီၤဖးယံာ်န့ၣ်လီၤ ပုၢ်ဖိနီၤ. လၢပုၢ်ဖိဒီး ကွၢ်ဘိဘိလၢပုၢ်ဖိလၢ, အလၢကိၢ်ဒီး, ဝၤထံဆးမးပုၢ်ဖိ, နကွၢ်ဒံး, ကနၤဒီး ကၠီဖိကသူဒီးဖိဒီး, ဝံၤဝံၤနီၤ ပုၢ်ဖိနီၤ, ဒီးပုၢ်ဖိ မၤယၤထံဆးယၤပုၢ်ဖိ, ဝဲအံၤသးဆိကမိၣ်ဒုးဘၣ်ဂီၢ်တဲတဘၣ်ဘၣ်နီၤ ပုၢ်ဖိနီၤ, ကၠီဖိပစၢ်ကွၢ်ဒီး ကၠီဖိစၢ်ကွၢ်ထံ, ကွၢ်နီတမူ, ကဲထီၣ်ဘၣ်, အံၤသးဆိကမိၣ်ကဲထီၣ်ဘၣ်ပုၢ်ဖိ, အံၤသးဆိကမိၣ်တဘၣ်ဂီၢ်ဘၣ်နီၤ, အံၤသးဆိကမိၣ် ခဲလၢာ်န့ၣ်, လီၤသဒၣ်န့ၣ်ဆိကမိၣ်လၢာ်လံမး, လၢမူခိၣ်စူၣ်လီၤလံမး ပုၢ်ဖိ, အံသၣ် အံသၣ် အံသၣ်, ပှၤ ပစံးလီၤအံသၣ်မ့ၢ်ဆၢကဲနီၤ ပုၢ်ဖိနီၤ, အံသၣ်ဆၢကဲ အံသၣ်ဃီတဲတဘၣ်ဘၣ်. ထံဆးလီၤ ဆိကမိၣ်ဆၢလီၤဝံၤဒိၣ်ကဲး, ပှၤစၢ်ကွၢ်ထံၣ်ဒီးနီၤ. ပှၤဘၣ်ဝီပြးပုၢ်ဖိ, ကဲပုၢ်ဖိနီၤ ကၠီဖိဆံးလီၤလဲၤမၤစလးတဘိနီၤ ပုၢ်ဖိနီၤ, သီနမူ သီနမူ မၤစလး မၤစလး, လၢပယီၤဒုးမၤစလးနီၤ ပုၢ်ဖိနီၤ, လၢယိၤဒုး အဝဲ เครื่องเทศ နီၤ, အကဲသီနမူ တမ့ၢ်မး အံၤန့ၣ်မး, ဆူလၢမၤစလးလံ ပုၢ်ဖိနီၤ, ဘၣ်ဝီပြးဒ်လံပုၢ်ဖိ, တၢ်ပၢတကၠိဖိနီၤ ပုၢ်ဖိနီၤ, ဒ်လၢတကၠိဖိလီၤ. တၢ်တယၢ်တယၢ်ပုၢ်ဖိဘၣ်ဝီလံ, ကၠီဖိကၠီလီၤလီၤ, ဝံၤဒ်နီၤပုၢ်ဖိနီၤ ကၠီဖိတၢ်မၤဝံၤလံ, ဝံသးနီၢ်မုၣ်နီၤ နီၢ်မုၣ်ကကၠီလီၤချိၣ်နီၤပုၢ်ဖိနီၤ ဖးကဖီချိၣ်နီၤ, ဒ်ယိၤန့ၣ်ဖးကဖီနီၤ, လၢပှၤညီပကိးကၠီဒီး ကၠီဖိကိးတဘၣ်ဘၣ် ဖးကဖီယၤဒ်သိးလီၤပုၢ်ဖိနီၤ, ခိးကွၢ်တကိးလၢ ကၠီဖိနီၢ်မုၣ်ဖးကဖီဒ်နီၤ ဖးကဖီချိၣ်ထံၣ်ဒီး ဒီးပုၢ်ဖိ နီၢ်မုၣ်ဖးကဖီချိၣ်လီၤ ပုၢ်ဖိ, ချိၣ်ဖးဒိၣ်နီၤ ချိၣ်ဖးဒိၣ်. ချိၣ်လီၤလံ ပုၢ်ဖိ, နီၢ်မုၣ်စံလီၤန့ၣ်မၤနၤကၢ်လၢ ကၠီဖိတံၢ်တဘၣ်လၢၤဘၣ်ဖိနီၤ, နီၢ်မုၣ်စံလီၤဝံတံၢ်, တဖီလီၤအံၤလၢဆိကမိၣ်နီၤ. ကဖီ ကဖီပှၤကညီ ပုၢ်ဖိ ကဖီပှၤကညီနီၤ, ပှၤကညီဖးကဖီဟီ. ယဖိဖိ, လီၤမူ, ထံလီၤကဖီလံ. သုသုကန့ၢ်မ့ၢ်ကီၢ်ပူၤလံညါ, လံ, အိၣ်ခိးတုၤလၢဖးဖီဘဲလီၤ, ဘၣ်ကၠီၤလီၤ, ဖးဖီနၢ်ဖဲဘဲတုၤကဲလီၤ. ယသးကွၢ်ပူၤဧါ, ဘၣ်လၢမိၢ်သး, သးကွၢ်နီၤ, ယသးဆိကမိၣ်ဘၣ်ကွၢ်, အီၣ်ခိးဘူၣ်ဧါ, ကအီၣ်ကွၢ်ချိတဖျၢၣ်ဒီး, အိၣ်တဘူၣ်န့ၣ်, မ့ၢ်ကစၢ်တ့ၢ်ကစၢ်အီၣ်တဘူၣ်ဘၣ်. ကဘၢဆိကတၢ်နီၤ, တၢ်လီၤကၠီလီၤ, ဃ့လံ. ဘျဲၣ်လီၤနီၤ. ပၢ်နာ်က့ၤကၠီမံၤယါ, အက့ၤနာ်က့ၤကၠီမုၢ်ဒုလီၤ. တဘ့ၣ်ခံဘ့ၣ်, ဘီၣ်တဖျၢၣ်ခံဖျၢၣ်, ခဲလၢာ်ကွၢ်ယဲဒံး, ယုၢ်တဒုတကူ ကုၢ်ဝါခိၣ်, ကုၢ်ဝါခိၣ်ထီၣ်လံ ကလဲၤကွၢ်ကုၢ်ဝါခိၣ်လီၤ, အိၣ်ယုၢ်ယုၢ်ယုၢ်, ဘၣ်တဒုလီၤ, တၢ်စီ, ဘီ, လူဖံ, လီၤဘဲမံၤလံဧါ, မၤလၢယၤန့ၣ် လဲၤဟးလၢကစၢၢ်မုာ်ဧါ, နကျီလီၤမၢ်ယၤလူဖံ, လီၤမၢ်ယၤလီၤ, တလဲၤဃုအီၤဒီး အိၣ်တဘၣ်တကွၢ်, တကွၢ်နီၤ, ပာ်တရံးလၢတီလီၤဝံၤဒီး တနဖုဒ့ဖီကသုဖးန့ၣ်ဒီး အီၣ်မ့ၢ်ယၤနီၤ, အီၣ်ဝဲ, လီၤဘဲတကဲလၢညၣ်ကတၢ်မ့ၢ်ယၤဒီး, ညၣ်ကတၢ်, ပှၤထံဆါနၤဝဲန့ၣ်, လဲၤပူဖိလၢ, ဘ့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  ပူဖိဘ့ဘ့လီၤမၢ်ပဲအ့ၣ်, ထံကါယၤ, လဲၤဘ့ဘ့ ဟီၣ်မ့ၢ်ဘၣ်တကွၢ်ကၠီလၢ, ဟီၣ်မ့ၢ်ဘၣ်တကွၢ်ကၠီလၢဟီ, အီၣ်မ့ၢ်လီၤ ပလီမံလီၤ ပလီမံလီၤ ပူဖိ, ပှၢ်မၤကဒါမုၢ်ဟါလီၤလံနီၤ ပူဖိနီၤ, လဲၤပူဖိ, ပှၤကၠီပိၢ်နီၣ်ဘၣ်ကၠီပိၢ်ပုၢ်ဒ့ဂၤဒီးဖးယံာ်ညါပူဖိ, ကၠီပိၢ်ပုၢ်ဒ့ဂၤ, ပှၢ်, အလဲၤဃုမၤလၢ ကျ့ဖိကျိသဲတဘၣ်ပူဖိ, ပလဲၤပ့ၤ ပှၤသီတသီခံသီနီၤ လီၤမၢ်ပ့ၤနလဲၤပလဲၤပ့ၤ, လဲၤပူဖိ, ဝဲ, ဘ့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 , ဘ့ထ့ဘ့ထ့နီၤ, ကဘျၢညါလီၤပူဖိ, ဘျၢဒၣ်လၢ, ပှၤထံဆါပူဖိလၢ ညၣ်ဒီးဘၣ်ဝံၣ်နီၤပူဖိနီၤ, ညၣ်ကဒါဒ်ကၠီပိၢ်အီၣ်ဖးဝံၣ်ညါပူဖိ, ဘိလီၤထံန့ၣ်လီၤ, ပူဖိ, ဖီကဖီချိၣ်နီၤပူနီၤ, တၢ်တခါအံၤဖီကဖီချိၣ်နီၤ, တၢ်တခါအံၤညၣ်ကဒါပူဖိ, ကသူညၣ်ကဒါနီၤပူနီၤ, ကသူညၣ်ကဒါန့ၣ်ညၣ်ဖးဒိၣ်လီၤ. လၢပူဖိ တၢ်တခါဒ်တၢ်အိၣ်ခိးထံပူဖိ, မှံတိၢ် မှံတိၢ်ပူဖိ, မှံတိၢ်သံသိနီၤ, မှံတိၢ်ဘိၣ်, မှံဘၢၣ် မှံဘၢၣ်လၢဟီ မှံတိၢ်ဘၢၣ်လၢ, တၢ်ခါချိၣ်နီၤ, ဘၢၣ်, နီၢ်ကၢ်ထံဒံး, အီၣ်လီၤအီၣ်လီၤ ဖိဖိ, မၤကဒံမၤကဒါ မုၢ်ဟါလီၤလံနီၤ ဖိဖိနီၤ, မတဘၣ်ဘၣ်တနံၤညါန့ၣ် ကၠီဖိဃးလၢကစၢၢ်ကျါဘၣ် ဖိဖိနီၤ, ဖဲအဝံၤမ့ၢ်လၢကၠီဖိလူဖံဟံၣ်နီၤ လၢကၠီဖိ နီၢ်မုၣ်နီၤ နီၢ်ဒိၣ်ဟံၣ်, ကျဲဒ့မုၣ်အီၣ်မ့ၢ်ဧါ ဒီးဖိဖိ ဖဲမ့ၢ်ဘၣ်တကီၢ် ကၠီဖိလၢအိၣ်ဘိအိၣ်ယံၤနီၤ, တနံၤညါန့ၣ် ကၠီဖိဖီအီၣ်ညၣ်ကဒါနီၤ ညၣ်ဖးဒိၣ်, ဝဲလၢဖံဟီမ့ၢ်လၢလၢဖံ ကၠီဒံးဘၣ် ပတလဲၤလီၤနီတဂၤဒံး, ဒၣ်ဘျၢဒၣ်, မူလဖံက့ၤထီၣ်လၢလဖံ, အီၣ်လီၤအီၣ်လီၤ ပူဖိ, ပူဖိဝဲဖိမုၢ်ဖါတံၢ်, အိၣ်ဘိအိၣ်ယံၤနီၤ အီၣ်မ့ၢ်ဘၣ်တကီၢ်ကၠီဖိနီၤ. တၢ်အိၣ်ဒံး တၢ်အိၣ်ဒံး ပူဖိ, လၢလဖံအီၣ်မ့ၢ်လဖံ. ပူဖိ, ကစၢ်ကွၢ်ခါအံၤလဲၣ်, ကဖိကနီၤ ကအီကွၢ်နီၢ်မုၢ်စံးလီၤနီၤဖိနီၤ, ကွၢ်တၢ်, ကဖိလၢကိးလါဒံးဖိဖိ. ညါဖဲ, ညါဖဲ, ကဖိစံးဝဲမၤကဲ, မ့ၢ်ဒၣ်ဘၣ်, ညါကဒါန့ၣ်, မ့ၢ်ထဲဘၣ်ပၢ်လၢခါခါခါန့ၣ်, ဒ်ယၤ ဖးအီၣ်လၢခိၣ်ဖးတၢ်ဖု, အီၣ်လၢခိၣ်တၢ်ကပၤဝဲန့ၣ်, ဖးတသံဘၣ်ဖးအီၣ်, လၢခါအီၣ်လၢခိၣ်, တၢ်ဖိတၢ်ကမၣ်ထဲလၢ, လၢပူၤအီၣ်တဘိလဲၣ်, ခံဘိ, အီၣ်ပျဲၢ်ယုၢ်မံၤ လၢပှၢ်တၢ်လဲၣ်, ကန့ၣ်ပပာ်မၤ နကွၢ်လၢအီၣ်ဝံသးဖံးဖးန့ၣ်ဒီး ပှၤနမုၣ်တအီၣ်ညၣ်ကဒါန့ၣ် ဖိဖိ, နမုၣ်အီၣ်ဝံၣ်လၢချိၣ်ဝဲ, နဝၤယၤ အဝၤထီၣ်ကစၢၢ်အါလၢဒ်ဧါ, နဝၤ, ထီၣ်ကစၢၢ်မုၢ်နၤမုၢ်နၤမုၢ်တၢ်လၢ, ကဲ ဘျီမ့ၢ်အါနၤပဲ, ပကးလီၤ, ဘျီမ့ၢ်စးပကၠီဘၣ်, မ့ၢ်အီၣ်မးန့ၣ် ခိၣ်ခါဒ်တၢ်ဂၤ မ့ၢ်လၢ ပှၤဖိဖိ ဒိၣ်တဲဒၣ် ဟဲဖီမ့ၤန့ၣ် ဝဲယီၤဒီး တဲလၢမ့ၤလီၤဒူၣ်န့ၣ်လီၤ. ဘၣ်နီၢ်ခီလ့နီၢ်ခီလ့ ဖိတဒၣ် တဲနီၢ်မ့ၢ်ဖိလူၤဝဲ ဖိဒဲးနီၢ်ဘၣ်နီၢ်ဝဲမးမးလီၤ. ယၤလဲၤလဲၤလီၤ, လၢလၢယၤ တၢ်ခးဝံၣ်မး, နီၢ်တၢ်ခးဝံၣ်မး, အသုလိၣ်တၢ်ခါန့ၣ်ဒီး ဝံၣ်မးဖးဝံၣ်န့ၣ်, ဒိးမ့ၢ်သးဘၣ်, ပကးဒိးမ့ၢ်ချၢ, ဘၣ်နီတမံၤဘၣ်, ဖိဖိဖိ, ယဖိဒီးကမၤကတၢၢ်တၢ်ဂီၤမူနီၤ, ဖိဖိဖိမုၢ်ဖါတံၢ်ဖံဖုတမုၢ်ကီၢ်နီၤ, ကဲဟံး ဒ်ဒုးဒ်ဘၣ်ကၠီဖိ ကွၢ်ကၠီဖိတၢ်ဂီၤမူ, ကိး like ကိး share ကိး subscribe ကဲနီၤ, တၢ်ဘျုးအဆိကလ့ မၤတၢ်ထီၣ်ထီ, က့ၤသ့ခိၣ်သ့နၢ် က့ၤသဒူၣ်သရၣ်ဖးဒိၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, အိၣ်ခါ.